ကဲ, တနံၤညါပကလဲၤလၢမီလီၢ်ခံ မဲာ်ခါခံ နၢ်ခိၣ်ခိၣ်အံၤမၢလဲၤဆှၢလၢမဲာ်ခါခံ, ပကလဲၤမဲာ်ခါခံ ခိၣ်နတဲအီၤဒ်လဲၣ်, လၢယဲၢ်, တဲမုၢ်နီၢ်, ကွၢ်တၢ်လၢယဲၢ်အံၤ ပာ်မၤသ့ၣ်အသးန့ၣ်, နကလဲၤဖဲလဲၣ်, လဲၤမးလီၤ, ไปทำอะไร ไม่รู้ ไม่ใช่ ไปเลย ไปเลย ကဲ, ပကလဲၤလၢမဲာ်ခါခံ ဖဲတုၤလၢသီၣ်ထၣ်တၢ်ဒ့ပူၤ, တၢ်ဒ့ပူၤဧါ, လၢတၢ်ဒ့ပူၤလံ, ပှၤဒါဟဲဟးလၢတၢ်ဒ့ပူၤ, တနံၤညါတဲဘိဝဲ ယဘၣ်ဟဲနီၢ်ကါ, ယကလဲၤလၢမဲာ်ခါခံ. တၢ်ဘ့ၣ်နီၣ်ယဲၢ်န့ၣ်မး, လဲၤလီၤမ့ၢ်ပ့ၤပ့ၤလီၤဖဲ, ပ့ၤတၢ်ဘ့ၣ်နီၣ်, တၢ်ဘ့ၣ်အဝဲတချ့ယီၢ်သိးမၤဘ့ၣ်, မၤဘ့ၣ်တၢ်လဲၣ်. Okay, okay, အိၣ်ဘှံးဝံၤလံ ပကလဲၤလီၤလီၤ. ပတၢ်လဲၤတကတၢၢ်ဒံးဘၣ် ဒီပုၢ်ဝဲၢ်သ့ၣ်, ပဘၣ်ဆဲးလဲၤလီၤ. တနံၤညါပ driver လၢသီ, ပ driver လၢညါ, လၢညါဝဲ, ပကလဲၤကွၢ်က့ၤပတၢ်လီၢ်လၢမဲာ်ခါခံနီၤ, အပူၤကွံာ် 10 ဘျဲၣ် 10 ဘျဲၣ် 20. Okay, ပကထီၣ်လီၤ, ပကထီၣ်လီၤ, ပကထီၣ်လီၤ. Okay, hey. အန့ၣ်တဂၤခံဂၤန့ၣ် အ့ၣ်လိာ်သးလၢပှၤဒိတၢ်မူဒီး ကဲလဲၤလံ လဲၤလံ, ဒီးကါလၢ free တလီၤ, တလိၣ်ဘၣ်ပာ်စံးပ့ၤဘၣ်ဒီးဒါနီၤ, ပဒါနီၤ. Okay, ကဲကဲန့ၣ် သ့ၣ်ပှၢ်ရူၢ် လၢမီလီၢ်ခံ မဲာ်ခါခံကျဲထီၣ်လံ, မဲာ်ခါခံကျဲလံနီၤအံၤ, လၢန့ၣ် သ့ၣ်ပှၢ်ရူၢ် ထီၣ်လံ. ထီၣ်ကၢၤလံ, ထီၣ်ကၢၤဖးထီၣ်ယၤ, မၤနီၣ်ဘၣ်, ပှၤကိးယၤနီၣ်အဲၣ်ပၢ်, နမ့ၢ်, ဖီနံၣ်စါပၢ်န့ၣ်, ဖီနံၣ်စါပၢ်, ဖီနံၣ်စါပၢ်, နတၢ်လဲၤဆါမနုၤလီၤ, ဆါမုၢ်တၢ်, မုၢ်စၢ် ဖီနံၣ်စါပၢ်နီၤ ဟဲထီၣ်ကၠီ, ဟဲလဲၤဟးလၢဒံနၢ်အိၣ်ဘျး, ဒံနၢ်ဝဲနီၤ, ဒံနၢ်မၤမုၢ်စၢ် ကမုၢ်ဟါက့ၤလီၤ, မ့ၢ်ဧါ, ကတီဝဲအမၤကါဒံးယၤ, အဝဲမၤကါဖးဒိၣ်, ယမၤလၢကါဖိ, ကီန့ၣ်ဒီဒူၣ်နီၤ, လဲၤလီၤတီဆါခါအံၤ, ကလဲၤဆှၢလီၤဆှၢပှၤလိၤလိၤလီၤ, လဲၤလဲၤလဲၤ, အတံၤဖီနံၣ်စါပၢ်နီၤ, ပှၤနီၢ်သးပၢ်လၢၤဘၣ်, န့ၣ်န့ၣ်, မုၢ်ယံပၢ်မၤနီၤဘၣ်ဒံးဧါ, တၢ်နံၣ်သးမၢ် ကလဲၤဆါစဲပီဒီး, တၢ်နံၣ် သးမၢ်, အိၣ်က့ၤ, တၢ်ဟဲယၤကံလိသးပီ, ကၠီၤတံၢ်နီၤ, အပ့ၤကၠီၤတံၢ်န့ၣ်, လဲၤလဲၤလဲၤ အဝဲန့ၣ်, 1 ကံလိနီၤ, တဘိ 1 ကံလိ တဘိ 1 ကံလိ, လၢဟံၣ်လၢန့ၣ်ဒ်လီၤ, ဝဲပှ့ၤဒီးမုၢ်ဆၣ်, အဝဲမုၢ်ဆၣ်, မုၢ်ဆၣ်ဒ်န့ၣ် မီလီၢ်ခံမုၢ်ဆၣ်နီၤ, မီလီၢ်ခံမုၢ်ဆၣ်ကနၤလီၤ, မၤသဲးသၣ်နီၢ်သဲးသၣ်ဝဲ, မၤသဲးသၣ်ဒ်လဲၣ်, 30 စိ 30 စိနီၤ ပှၤပျးဒီး နတအီၣ်ဘၣ်နီၤ နတအိၣ်ဒံးဧါ, ယအ့ၣ်စါဝဲဖျၢၣ်မ့ၢ်ယဲ 30 စိ ယက့ၤဒိတၢ်အမူမး အဝဲန့ၣ် ပှၤကထံၣ်နၤ ပှၤကသ့ၣ်ညါနၤအိၣ်နီၤလၢန့ၣ်, လၢအအိၣ်မီလၢခံ လဲၤအိၣ်လၢကီၢ်ချၢန့ၣ်မးလဲၣ်, အန့ၣ်ဒီးအဝဲန့ၣ် ဖိမုၣ်န့ၣ် အလဲၤအိၣ်လၢမဲဘၢ, ဖါတံၣ်ဖိ, အဝဲအိၣ်လၢမဲဘၢ, ကဲလၢသဲးသၣ်သဲးသၣ်, သဲးသၣ်သဲးသၣ်, 30 စိဒံးဧါ, တဖဲနီၤ, OK နီၤ, ထံၣ်သးပဟံးအမုၢ်သၣ်လီၤပလဲၤနီၤ, နအီၣ်နုၢ်ဘၣ်, တၢ်ဘျုးနီၤ, ပမၤလုၢ်အီၣ်တၢ်မူကဲကဲလၢ ကီပှဲၤပှဲၤ, နကွၢ်တီပှဲၤပှဲၤလီၤကၢၢ်ယဲ, ကၢၢ်ဒ့ခံန့ၣ် အဲၣ်ဒိးကးလၢဆူၣ်အံၤ, ကွၢ်ကွၢ်လၢ, What the hell? Oh, you scared this one? I'm scared of spider, man. This one's nothing. What? It's nothing, but I'm scared of spider. လီၤလံ ထီၣ်ဘး လီၤကစၢၢ်ဝံၤ လီၤကစၢၢ်. တလဲၤလီၤရံလီၤတီၢ်လၢ အဘၣ်က့ၤဆ့က့ၤကယၤလၢကယၤသၢန့ၣ်, လီၤလူကၠီလီၤလၢ, ဘဲကီဘဲကီ, က့ၤဒူန့ၣ်ဘုန့ၣ်ကီကီ, ဖုဖုဒီးနာ်က့ဒီး, ပမ့ၢ်ပြ့ဖုဝဲကဖုဒီးလၢယလိၤတဟါမ့ၢ်, ဘၣ်လီၤလၢမဲာ်ညါ ပမၤလၢလီၢ်ခံအဖျိဝဲလၢစဲဒဲဟု, အဟးဘၣ်ကိးယဲလီၤ, တၢ်ဘီက့နီၤ တၢ်ဘီက့လၢညါ, တၢ်ဘီက့နီၤ တၢ်ဘီက့တုၤလၢတၢ်ဘီက့လံ. တၢ်တီမနုၤလီၤ, Hello, ဘၣ်လဲၣ်ဒ့ခွါဧၢ, ယဲ, မ့ၢ်ကဲန့ၣ် ယမ့ၢ်က့ၤတုၤခဲမး ယဆဲန့ၢ်နၤချုးတဂၤဒ့ခွါ တချုးလၢယၤ အကဲဝဲခဲအံၤန့ၣ် ယဟဲဟးလၢ ယမ့ၢ်က့ၤတုၤခဲမး ယကဆဲန့ၢ်နၤနီၤ. ပနၢ် ပနၢ် ပနၢ်, ပနၢ် ပနၢ် ပနၢ်. ပနၢ်ဖးဒိၣ်, အိၣ် buffalo, buffalo, ဖးန့ၣ်, ပှၤလၢနၢၤန့ၣ်, ဖးန့ၣ်ဒီးန့ၣ်, အိၣ်အပျံၤဒီးပျံၤ, အဖိဒုန့ၣ် လူၤအီၣ်လူၤဒံ အိၣ်လၢဒုဒံး, ပှၤနီၢ်ကိၢ်ကိၢ်လီၤဒီး ဟးဒိးန့ၢ်ပှၤတၢ်ဝဲသံလီၤလံအဘျီ, လၢအဖိအဖိ, ပှၤနီၢ်ဝဲယဘၣ်ဝဲ, လဲၤလံ လဲၤလံ. နတၢ်လီၤ ယစုသးလၢနတၢ်လီၤ, နမံဖုဘၣ် နီၢ်ဖုဘၣ်, အဝဲကဲပၢ်ဂၤမ့ၢ်အိၣ်ယံၤဖံယၤ, အကွၢ်နီၣ်နၤတဘၣ်, ကွၢ်နီၣ်ဘၣ်, ကွၢ်နီၣ်ဘၣ်နီၣ်အံၤ, အံၤနီၣ်အဝၤ, မၤက့ၤကျဲဘၣ်, မၤက့ၤကျဲလၢယဒၢမဲာ်ညါန့ၣ်, ခဲအံၤမဲာ်ခါခံတဝီပူၤထီၣ်န့ၢ်လၢၤဘၣ်နီၤ. ထီၣ်န့ၢ်ယၤ, လၢအိၣ်, ယဲယက့ၤအိၣ်က့ၤဒီးဘၣ်န့ၣ် ပှၤဆါတၢ်လၢညါန့ၣ်, ဘူၣ်လံ, ဘူၣ်လံဆါတၢ်လၢညါန့ၣ်, ယကျဲလီၤတၢ်န့ၣ် အထံဖိကဟီတၢ်ယဲ, လၢညါအဝဲန့ၣ်, ဖဲလဲၣ်တီၤလဲၣ်, ခဲအံၤဒ်နအိၣ်လၢအဝဲန့ၣ် ခါဒါဟံၣ်န့ၣ်မ့ၢ်ဧါ. ဒ်နန့ၣ်အိၣ်လၢလါကတီၢ်န့ၣ်, လၢအဆါတၢ်လၢညါ, ခဲအံၤအိၣ်လၢတၢ်ဖီခိၣ်ဧါ. အိၣ်တၢ်ဖီလာ်, အိၣ်ဖဲန့ၣ်လီၤ. အိၣ်ဖဲန့ၣ်လီၤ. အလံၤအီၤလၢယဲဒ်နၤ, အလံၤလၢယဲ, လဲၤဟံၣ်ဘၣ်ဘၣ်, ဘၣ်ဘၣ်, လဲၤလီၤလိၤလိၤလီၤ, လိၤလိၤလီၤ. လဲၤတုၤလၢညါဝဲန့ၣ် မတၤတဂၤဆါတၢ်လဲၣ်, ကူၣ်လံ, ကူၣ်လံ, တုၤဘၣ်ပှၤမၤတိာ်ပိာ်ဖးဒိၣ်တဘိလီၤ ခဲလဲၤတုၤ ဖဲန့ၣ်, နဲနိဖဲန့ၣ်, ယိၤဖဲန့ၣ် ယိၤတီတီ ယဒၢတၢ်ဖျၢၣ်န့ၣ်လီၤ, ဒၢကျဲဖးဒ့တီတီန့ၣ်လီၤ. အလဲၤကွၢ်ဒီးလီၤ. How are you, boss? Good, boss. Chicken, chicken, chicken. Chicken, chicken, chicken. What are you doing here? Oh my God. More, more, bro. Give me more. You hungry, man? Bro. ဖဲဟဲက့ၤပှ့ၤ ဟဲက့ၤဒုးအီၤထွံၣ်ဆါလီၤ, မဲာ်ခါခံကျဲန့ၣ်ကပၤန့ၣ်, ဒုးအီၤထွံၣ်ဆါလၢပကိးဘီၣ်. Go inside the house, baby. That will come out again. အသ့ၣ်ညါကါ ဖိကု အသ့ၣ်ညါကါဂ့ၤမး ကါတ့ၢ်အီၤန့ၣ်. Yeah. အသးခုအရၣ်ဒီး အီၣ်ဘၣ်ဝဲ. မဲာ်ခါခံအတဝီအံၤ, မဲာ်ခါခံဒီးမီလီၢ်ခံကျဲဖးဒ့. ကျဲဖးဒ့ ကျဲဖးဒ့. တၢ်ခါအံၤ မဲာ်ခါခံလဲၤလီၤလၢကဟီထၣ်ကျဲ, ပှၤညါမဲာ်ခါခံကဟီထၣ်ကျဲန့ၣ် အဝဲ အကျဲကၢၢ်ခိၣ်မး ပှၤအိၣ်ဟံၣ်တၢၢ်တၢၢ်, ပှၤတ့ဟံၣ်တၢၢ်တၢၢ်အံၤဖဲ ထံသးထၣ်ကျဲလီၤဆဲးန့ၣ် တၢ်တီအံၤ, တၢ်တီခဲထံသးထံလီၤဆဲး, ဘျီလဲၤဃီၤလၢယူၤထံပၣ်ဒၢး, ဘျီဒီးလဲၤလၢကဟီထၣ်န့ၣ်, ကျဲခိၣ်န့ၣ် ပှၤညါအိၣ်တၢၢ်တၢၢ်, ယၤကယူၤထံပၣ်ဟံၣ် ဟံၣ်ကဲ လၢသီပူၤလံ သီလၢမံယါလဲၣ်, မဲာ်ခါခံနီၤခဲ, မဲာ်ခါခံတဝီ, မ့ၢ်နၤလၢဒဲကဝီၤပူၤလံ တၢ်က့လၢ မဲာ်ခါခံတဝီ. မဒီပုၢ်ဝဲၢ်တၢ်ဘ့ၣ်, ဖးန့ၣ်ဒီး အဝဲအံၤ ကဟီထၣ်န့ၣ်, လဲၤအဆူကဟီထၣ်န့ၣ် လၢညါတလဲ မူခိၣ်န့ၣ် ပှၤဒဲးဒိၣ်ဝဲ ခဲပှၤဒဲးအိၣ်တၢၢ်တၢၢ်လီၤ. အအံၤကဟီထၣ် မဲာ်ခါခံအဘၢၣ်စၢၤ ကျဲမုၢ်ခိၣ် လါယါဝဲလံ, ကျဲဖီလာ်အီၤဒ်ပှၤကညီအိၣ်တၢၢ်တၢၢ်လီၤ, တ့တၢ်ကဒဲးခဲလၢာ်လီၤန့ၣ်, ကျဲမုၢ်ခိၣ်, ခဲအံၤပှၤဟဲတ့ကျဲမး ကတဲတ့ကျဲလၢ ဖဲမ့ၢ်လဲၤလီၤန့ၣ် ပတ့ကျဲနီၤအံၤ, ကဟီထၣ်ဒီးအဝဲန့ၣ် မဲာ်ခါခံဘၢၣ်စၢၤ ပှၤတ့ထီၣ်ကျဲ, က့ၤပကလဲၤလီၤလၢကဟီထၣ်နီၤ, မ့ၢ်ကလဲၤလၢဟီထၣ်, ယၤလၢဒ်နၢ်အူမး မၤဒီး ကနၤဒီးဘီကျါ, အဘီကျဲကနၤဒီး မၤတပာ်ဝံၤတပာ်မး, လၢကါဘီဘီဘၣ်တဲ ကပာ်ကိးကါဘီဘီလၢယၤန့ၣ်, အဝဲကဟီတၢ် ကဟီတၢ်, ကလဲၤလၢကၠိဖဲန့ၣ်န့ၣ် ကဟီတၢ်ကၠိ, မ့ၢ်လဲၤလၢပၢ်အံၤမီလီၢ်ခံ, လၢပၢ်အံၤ, လၢပၢ်ကဟီတၢ် ပှၤပိာ်တိာ်ကနၤလံလၢအံၤ, ပှၤလဲၤလၢမီလီၢ်ခံန့ၣ် ပိာ်တိာ်ကနၤလံ. ခဲအံၤပကလဲၤလၢဒ်နၢ်ဟံၣ်ပာ်မး, ပလဲၤပိာ်တိာ်ဖးဒိၣ်ဝဲ, ကဟီတၢ်တဝီဘိလၢပၢ်, ပကလဲၤလၢထီၣ်ကစၢၢ်ခိၣ်ဒိတၢ်အီၤသ့လၢၤဘၣ်န့ၣ်. ကဲ ကဲ ခဲန့ၣ် ပတုၤလၢမီလီၢ်ခံ, ဟံၣ်ဖီတၢ်ဖီလာ်ဒီးလၢတၢ်ဖီခိၣ်, ကျဲလီၤတၢ်ဖီလာ်ဘၣ်န့ၣ် ပှၤလဲၤလၢဒ်နၢ်ဒၢး, တဲဝဲဒၣ် အအံၤပထီၣ်လၢတၢ်ဖီခိၣ်ဘၣ်အီၤန့ၣ်, လၢမီလီၢ်ခံနီၤ, ခဲပလဲၤထီၣ်လၢမီလီၢ်ခံတဝီပူၤ, ပကလဲၤဝဲလဲၤတုၤပလဲၤကျဲတဘိတဆဲးရၣ်, ခဲပလဲၤထီၣ်လၢကျဲမုၢ်ခိၣ်ဝဲအလၤယါဝဲတကုာ်လံနီၤ, လဲၤကွၢ်မၤသးဒ်လဲၣ်. ကျဲဘီလၤယါဝဲတကတၢၢ်ဒံးမး, အတၢ်ဖီခိၣ်, တၢ်တုၤလၢတၢ်ဖီခိၣ်တပတီၢ်, နမ့ၢ်တၢ်တုၤတၢ်ဖီခိၣ်တပတီၢ်န့ၣ်, ဘၣ်လဲၤတုၤလဲၤ, လၢလီၤလၤယါကဒါဒီး, လၤယါကဒါဝဲတၢ်ခါအံၤတၢ်ဒ့ပူၤ, အကျဲမုၢ်ဒီးဖဲတီၤတုၤလၢ ကွၢ်မဲာ်ခါခံ အဲၣ်မီလီၢ်ခံ, အတဝီဖျါလၢတၢ်ဖီခိၣ်န့ၣ် ဖဲန့ၣ်လဲၤဂီၤကျဲခိၣ်ပၢၤပၢၤလီၤ ဖဲတၢ်ဒ့ပူၤ, ကလဲၤလၢမီလီၢ်ခံန့ၣ် မီလီၢ်ခံ. မ့ၢ်နၤသရိာ်ဖဲန့ၣ်ဒီး, ပှၤတအိၣ်ဒံးမး, အနၣ်ရံၣ်တဘၣ်ဒံးဘၣ်, အဝဲသ့ၣ်ထီၣ်လၢပနၣ်ရံၣ်. အကဲတရူးဝဲ မ့ၢ်ကဘၣ်ယွၤဘၣ်. တၢ်ဘၣ်ကၠီၣ်နီၤ, တၢ်ဘှံးလီၤမး တၢ်ဘှံးလီၤ. နကွၢ်ကွၢ်နၤအံၤ, မီလီၢ်ခံအတရူးဘါယွၤအိၣ်ဖဲန့ၣ်မးန့ၣ် အကၠိဘါယွၤအိၣ်ဖဲန့ၣ်, မလီၢ်ခံန့ၣ် မီလီၢ်ခံတဝီအိၣ်လၢတၢ်လုၢ်ဝဲန့ၣ်ဧါ, အဒိလၢ Trevor ပၢ်ကိးရၣ်လၢတၢ်ကၠိဘိန့ၣ်, မီလီၢ်ခံတဝီ, ဟဲလၢမီလီၢ်ခံ, ဟဲထီၣ်ကစၢၢ်, ကျဲတဘိအံၤနီထီၣ်ကစၢၢ်ဒီး ဘျဲထီၣ်ယံလီၤ. ယဆိကမိၣ်ခါန့ၣ် ကဘၣ်လၢပှၤဘါယွၤ, အဃိန့ၣ် ပလဲၤဘူၣ်ဒံးဘၣ်ခါခါအံၤ, အဘၣ်ဘၣ်လဲၤလၢပှၤတဝီ, ပှၤတဝီဟီဒ်လၢန့ၣ်, ကါနၤလဲၤဟီတုၤဖဲန့ၣ်မး. ကဲဝံၣ်ဒါက့ၤကါခိၣ်ဝဲက့ၤလီၤ ဒါက့ၤလၢတၢ်ဖီလာ်, ပလဲၤဘၣ်ဘၣ်ဘါယွၤအဃိန့ၣ် လဲၤလၢမီလီၢ်ခံလဲၤလဲၤယုၢ်ဘၣ်, အကၠိဘါယွၤ ပဘီၣ်ဆါက့ၤနီၢ်ကါလၢ ပကလဲၤကဒါက့ၤလၢ ပက့ၤလီၤကဒါလၢတၢ်ဖီလာ်ဘၣ်နီၤ, က့ၤလီၤ ကါခိၣ်က့ၤ, အံၤတၢ်လီၢ်အံၤဒီး ဟဲက့ၤဂုာ်ကါခိၣ်ဒီး Okay. ဝံၤလီၤခံထံၣ်လီၤန့ၣ်လီၤ. Okay ကွၢ်လၢနီၤ, ပကလဲၤလၢထံဝဲဘၣ်ကီဘၣ်နီၤ, တထံဖိကျိဖိတလီၤအဲၣ်နီၤ, တၢ်ပၢ်မ့ၢ်ဒ်နၤတပာ်ဘၣ်ယၤ, ဘၣ်က့ၤအီၤလၢကျဲဖးဒ့လီၤ ဘၣ်က့ၤယီၤမနုၤမီၢ်နီၤကီၢ်န့ၣ် ဘၣ်က့ၤအီၤလၢနဘၣ်မီၢ်. ခိၣ်လံ တၢ်အီၣ်ကးဘၢသုတၢ်အီၣ်န့ၣ်, လဲၤဒံးန့ၣ်ဒံး လဲၤဒံးန့ၣ်ဒံး လဲၤဒံးန့ၣ်ဒံးဧါ. ကဲ ခဲအံၤဒုး ပနါစိၤလၢဟီၣ်ခိၣ်မူကျါဒီးဘၣ် ပကလဲၤလီၤဒံၣ်ဒံၣ်နၢ်ဒီး ကဲပလဲၤလၢစးမရံပၢ်ဟံၣ်ဘၣ်နီၤ. ဒီဘံၣ် နတဲကွၢ်နီၣ်ဘၣ်နီၤ, ဒီဘံၣ်ကွၢ်နီၣ်ဘၣ်ဟဲလီၤလၢညါ နဆိကမိၣ်လၢဘၣ်ယွၤ. လၢမနုၤဒၢလၢနတဲ, မနုၤဒၢလၢ လၢမနုၤဒၢလၢ ဖိခုတဲဝဲ, ဖိခုတဲဝဲ, ယပၢ်ဒ် ယမိၢ်တဒါတဘျီလံန့ၣ်, တၢ်ထီၣ်တၢ်တလီၤ တမ့ၢ်ကါလဲၤထီၣ်, အဝဲလဲၤထီၣ်, တမ့ၢ်ကါထီၣ် ကါလဲၤ, တမ့ၢ်ကါတၢ်လဲၤထီၣ်လီၤ. ဖီန့ၢ်စးပၢ်တဂၤ ယွၤဟ့ၣ်စးပၢ်တဂၤ, ဖီန့ၢ်စးပၢ် ယွၤဟ့ၣ်စးပၢ်, ဖီန့ၢ်စးပၢ်န့ၣ် ကိးထံၣ်အလၢတၢ်ဒ့ပူၤန့ၣ်, အံၤဖျၢၣ်အီၤဒုး, တၢ်ဖျၢၣ်အံၤမး, ဖးဒါမ့ၢ်ဧါ, ဖးဒါ, လၢဖျၢၣ်စးမရံပၢ်မ့ၢ်ဧါ, အလဲၤဖဲလဲၣ်, လဲၤဘါယွၤဟါ, အလဲၤပြံဒါ, ဟးပြံဒါ, အလဲၤပြံပှၤညီ, အမါလဲၤထီၣ်ကၠိဘါယွၤက့ၤအီၤဒံးဘၣ်, လဲၤပှၤဒိၣ်နီတဂၤ, လၢတၢ်ဖီလာ်လၢမတၤဒဲးလီၤ, အလဲၤထီၣ်ဘါယွၤခဲလၢာ်လၢ်, ဒ်နၢ်ဒၢးန့ၣ် လဲၤလီၤလၢတၢ်ဖီလာ်, ခဲပတြံၤကါခိၣ်လၢပက့ၤဒါလၢဒ်နၢ်, ကလဲၤဒ်နၢ်ဒၢး ဒၢးအိၣ်လၢကွၢ်ဝဲ ပဟဲတဒွးတဘၣ်, ပက့ၤထံၣ်ဒ်နၢ်လၢဒၢးနီၤ, က့ၤကွၢ်တၢ်အိၣ်မူလၢအသီတခါဒီး